ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 4 သီ 2022 ဒီးပကမၤလိသကိး လံာ်ဝံယံးရမံယၤ အဆၢဒိၣ် 4 အဆၢဖိ 1 ပတုၤလၢ 31 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသုတၢ်လဲၤပာ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နဒုးပူၤဖျဲးဒီးတၢ်အၢတၢ်သီ, တၢ်တမုာ်တံာ်တာ်, တၢ်လ့တၢ်ပစီကလုာ်မျိုးမျိုးဒီး ပစံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ခွဲးသိၣ်ခွဲးပျီပသး, လူလီၤနသးမုာ်စီဆှံ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကသးဆူၣ်ပသးဒူ, ပကအဲၣ်ကစၢ်ယွၤကလုၢ်ကထါ, ပကအဲၣ်ကစၢ်ယွၤတဘိယူၢ်ဃီကသ့ဒၣ်ဝဲ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲလၢအအိၣ်ဒီးဟံၣ်ဖိဃီဖိဒူၣ်တၢ ဒူသဝီတၢ်အိၣ်ဖှိၣ်ဖိ, ပဝဲလၢအိၣ်လၢယွၤအတၢ်ဖံးတၢ်မၤဘီမုၢ်တၢ်သးခုကစီၣ်, ပဝဲလၢအိၣ်လၢတၢ်ဖံးတၢ်မၤအဂုၤအဂၤဒီးတၢ်ဃံးမှံဟးဖျိးသ့ၣ်တဖၣ်အပူၤဒၣ်လဲာ်, ကစၢ်ကွၢ်ထွဲပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ်, ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤ အဆၢဒိၣ် 4 အဆၢဖိ 1 ပလၢ 31 အတၢ်ဂ့ၢ်မိၢ်ပှၢ်, အဝဲလၢခ့ခါကျိာ်အီၤန့ၣ်မ့ၢ်ဝဲဒၣ် တၢ်ကိးဆူတၢ်ပီၢ်ယၢ်လီၤက့ၤပသးအံၤန့ၣ်လီၤ. ကစၢ်ယွၤအတၢ်ကိးပှၤအံၣ်စရ့လးဖိသ့ၣ်တဖၣ် ဒ်သိးကပီၢ်ယၢ်လီၤက့ၤအသး မ့ၢ်လၢအခီပညီန့ၣ်န့ၣ် ကလံၤစိးတခီ အဒုၣ်အဒါသ့ၣ်တဖၣ် ကဟဲမၤဟးဂီၤအဃိအံၤန့ၣ်လီၤ. ဒီးလၢကလီဝါကျိာ်အီၤန့ၣ် စံးဝဲဒၣ်လၢ an imminent invasion အခီပညီန့ၣ်န့ၣ် တၢ်ကဟဲနုာ်ဒုးအဝဲဒၣ်သ့ၣ်တဖၣ် လၢကတုၤအိၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးပဝဲလၢပမၤလိတၢ်သ့ၣ်တဖၣ်ဒုဒီး ပတဲသကိးလၢ ယွၤတၢ်သးထီၣ်စံၣ်ညီၣ်ဟဲ ခီဖျိဒုၣ်ဒါနုာ်ဒုးဝဲအံၤန့ၣ်လီၤ. အခီပညီန့ၣ်န့ၣ် ဒုၣ်ဒါအတၢ်ဟဲဒုးန့ၣ် မ့ၢ်လၢအဝဲသ့ၣ်တဖၣ်န့ၣ် တပီၢ်ယၢ်လီၤက့ၤအသး တဘှီက့ၤအသး ဒီးပိာ်ထွဲကစၢ်အဂုၤအဂၤသ့ၣ်တဖၣ်အခံအဃိသတးန့ၣ်ဒီး ယွၤတၢ်သးထီၣ်စံၣ်ညီၣ်ဟဲန့ၣ်လီၤ. ကစၢ်ယွၤအတၢ်သးထီၣ်အတၢ်စံၣ်ညီၣ်လၢကဟဲဝဲ ခီဖျိဒုၣ်ဒါသ့ၣ်တဖၣ်အတၢ်နုာ်ဒုးအဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 5 ဒီးအဆၢဖိ 6 လီၤ. အဆၢဖိ 5 ဒီးအဆၢဖိ 6 န့ၣ်စံးဝဲဒၣ်, ဒုးစံၣ်တဲၤတဲလီၤတၢ်လၢယူဒၤအပူၤ, ဒီးဒုးနၢ်ဟူတၢ်လၢယရူၤၡလ့ၣ်အပူၤ, ဒီးစံး, အူကွဲၤလၢကီၢ်ပူၤ, ကိးပသူထီၣ်ဒီးစံး, အိၣ်ဖှိၣ်ရိဖှိၣ်, ဒီးလဲၤသကိးဆူဝ့ၢ်လၢအအိၣ်လၢတၢ်ခိၣ်ဒူတဖၣ်အပူၤန့ၣ်တက့ၢ်. ယူာ်ထီၣ်သုးဖိအလၢ် လၢစံယိၣ်တက့ၢ်. ဃ့ၢ်ထီၣ်ကွံာ်, အိၣ်ကတီၢ်တဂ့ၤ. အဂ့ၢ်ဒ်အံၤ, ယကဒုးဟဲတၢ်အၢ လၢကလံၤစိးဒီးတၢ်မၤဟးဂီၤဖးဒိၣ်အံၤန့ၣ်လီၤ. အခီပညီန့ၣ်န့ၣ် ကဘၣ်ဝံကနီၤကစၢ်, ကဘၣ်စံၣ်တဲၤတဲလီၤတၢ်လၢယူဒၤ, ကဘၣ်ဒုးနၢ်ဟူ, ကဘၣ်အူကွဲၤ, ကဘၣ်ကိးပသူထီၣ်, ဒီးစံးဝဲဒၣ်လၢ လဲၤသကိးဆူဝ့ၢ်အိၣ်လၢအခိၣ်ဒူတဖၣ်အပူၤတက့ၢ်. အခီပညီ ဒုၣ်ဒါကဟဲနုာ်ဒုးအဝဲသ့ၣ်တဖၣ်အဃိသတးန့ၣ်ဒီး အဝဲသ့ၣ်တဖၣ်ကဘၣ်အိၣ်ခူသူၣ်ဝဲဒၣ်လၢဝ့ၢ် လၢအအိၣ်ဒီးအခိၣ်ဒူလီၤ. ယူာ်ထီၣ်သုးဖိအလၢ်လၢစံယိၣ်တက့ၢ်. ဃ့ၢ်ထီၣ်ကွံာ်တက့ၢ်. အိၣ်ကတီၢ်တဂ့ၤ. အဂ့ၢ်ဒ်အံၤ, ယကဒုးဟဲတၢ်အၢလၢကလံၤစိးတခီ ဒီးတၢ်မၤဟးဂီၤဖးဒိၣ်လၢအကဟဲတုၤအိၣ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ် လံာ်စီဆှံတတီၤအံၤန့ၣ် တဲဒၣ်လၢပကဘၣ်ထဲးထီၣ်က့ၤတၢ်လီၤ. အခီပညီ ပကဘၣ်ဘှီဂ့ၤထီၣ်က့ၤပသး, ပကဘၣ်ဘှီဂ့ၤထီၣ်က့ၤပတၢ်အိၣ်မူ, ပတၢ်အိၣ်မူန့ၣ်န့ၣ် ပမ့ၢ်တဘှီဂ့ၤက့ၤပသးအဃိသတးန့ၣ် တၢ်အၢတၢ်သီသ့ၣ်တဖၣ်အံၤန့ၣ် ကဟဲတုၤအိၣ်ပဝဲဒၣ်သ့ၣ်တဖၣ်အံၤန့ၣ်လီၤ. ပတၢ်အိၣ်မူပူၤန့ၣ် ပထဲးထီၣ်က့ၤတၢ်မနုၤလဲၣ်. တဘျီတခီၣ်န့ၣ် ပထဲးထီၣ်က့ၤဒၣ် ပတၢ်ဆိကမိၣ်ဆိကမး, ပတၢ်ကူၣ်ထီၣ်ဖးလီၤ, ပတၢ်ဖံးအီၣ်မၤအီၣ်, ပတၢ်မိၣ်န့ၢ်သးလီ, ပတၢ်တူၢ်သူၣ်ပာ်သး, အဝဲန့ၣ်ပထဲးဂ့ၤထီၣ်က့ၤ ပထူကဖီထီၣ်က့ၤ ပကတဲာ်ကတီၤက့ၤလီၤ. အလီၢ်လီၢ်ဒ်ဒီး ပကဘၣ်ကတဲာ်ကတီၤက့ၤတၢ်လၢကစၢ်ယွၤအဂီၢ်, ပတၢ်ပာ်သူၣ်ပာ်သး, ပတၢ်ဆိကမိၣ်ဆိကမး, ပတၢ်အိၣ်မူအတၢ်ဖံးတၢ်မၤ အကျိၤအကျဲခဲလၢာ်သ့ၣ်တဖၣ်အံၤန့ၣ် ပဘၣ်ကတဲာ်ကတီၤက့ၤအီၤလၢကစၢ်ယွၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ထဲးဟီၣ်ခိၣ်ကူးတရံးသး, ထဲးဟီၣ်ခိၣ်ကူးတရံးသး, ယွၤမူတဂၤဆိၣ်ဂ့ၤမးအံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. အဆၢဖိ 1 ပတုၤလၢ 4 န့ၣ် အဝဲန့ၣ် ပကဘၣ်မၤဂ့ၤထီၣ်က့ၤပသး, ပတဘၣ်ကူးတရံးပနီၢ်ခိဘၣ်, မ့မ့ၢ်တခီ ပကဘၣ်ကူးတရံးပသးအံၤန့ၣ်လီၤ. ယွၤလၢအမူဝဲတဂၤန့ၣ်န့ၣ် ကဆိၣ်ဂ့ၤပှၤအံၤန့ၣ်လီၤ. ပကဘၣ်မၤကဖီထီၣ်က့ၤ ပတၢ်အိၣ်မူန့ၣ် တဘျီတခီၣ်န့ၣ် အခီပညီန့ၣ်န့ၣ် ပလီၤသံး ပလီၤဒး ပဃံးတံၢ်ပသး လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်လၢပနၢ်ဟူဘၣ်သ့ၣ်တဖၣ်, တၢ်လၢ တၢ်အၢတၢ်သီအမၤအသးသ့ၣ်တဖၣ်, တၢ်မၤလၢအတကဲထီၣ်လိၣ်ထီၣ်သ့ၣ်တဖၣ်, တၢ်အၢတၢ်သီတၢ်ခံးတၢ်နၤလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးအခီပညီန့ၣ်န့ၣ် ပတၢ်အိၣ်မူန့ၣ် တကဖီထီၣ်က့ၤ, အဃိသတးန့ၣ် ပကဘၣ်မၤကဖီထီၣ်က့ၤ ပတၢ်ဆိကမိၣ်ဆိကမး ပတၢ်လဲၤခီဖျိ အိၣ်လံအနံၣ် 60 ဧါ 70, 80 လံဧါ, ပှၤတနီၤတဲဝဲဒၣ် ဒ်န့ၣ်ဒီးဃံးတံၢ်အသး, မၤသးဒ်သိးဟီၣ်ခိၣ်လၢပှၤယီၢ်တံၢ်အီၤဒီးဃံးတံၢ်ဂၤအသး, မ့တမ့ၢ်အဃိသတးဒီး မၤသးဒ်သိး တၢ်မုၢ်တၢ် တၢ်ဆူၣ်တၢ်မဲကန့ၣ်န့ၣ် မဲထီၣ် ဒီးသ့ၣ်ဂံၢ်ဝၣ်စွဲအကလုာ်ကလုာ်ကန့ၣ်န့ၣ် မၤဃံးတံၢ်ဃာ်ပတၢ်အိၣ်မူအဃိသတးန့ၣ်ဒီး ပကဘၣ်မၤရှဲမၤပျီဒီး ပကဘၣ်ထဲးထီၣ်က့ၤ ပတၢ်အိၣ်မူ မၤဂ့ၤမၤဝါကတဲာ်ကတီၤက့ၤန့ၣ်လီၤ. ပတဘၣ်ကူးတရံးပနီၢ်ခိဘၣ်, မ့မ့ၢ်တခီန့ၣ်န့ၣ် ပကဘၣ်ကူးတရံးက့ၤပသးအံၤန့ၣ်လီၤ. အဂ့ၢ်ဒ်အံၤ, ပမ့ၢ်တမၤဂ့ၤထီၣ်က့ၤပတၢ်အိၣ်မူအဃိသတးန့ၣ်ဒီး ကစၢ်ယွၤအတၢ်စံၣ်ညီၣ် ကစၢ်ယွၤအသးသးထီၣ်အံၤန့ၣ် ကဟဲဝဲဒၣ်အံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. နမ့ၢ်ဟဲက့ၤကဒါက့ၤ အံၣ်စရ့လးဧၢ, ယွၤစံးဝဲဒၣ်, ဟဲက့ၤဆူယအိၣ်တက့ၢ်. ဒီးနမ့ၢ်ပာ်ကွံာ်နတၢ်သးဘၣ်အၢလၢယမဲာ်ညါ, ဒီးတၢ်တသုးကွံာ်နလီၢ်ဘၣ်. အခီပညီန့ၣ် ပတၢ်သးဘၣ်အၢသ့ၣ်တဖၣ် ပတၢ်တကဆှီ ပတၢ်အၢတၢ်သီသ့ၣ်တဖၣ်အဃိသတး ကစၢ်ယွၤကသုးကွံာ်ပတၢ်အိၣ်မူန့ၣ်လီၤ. ပမ့ၢ်တမၤ တၢ်အိၣ်မူတအၢန့ၣ် ကစၢ်ယွၤတသုးကွံာ်ပှၤဘၣ်, ကစၢ်ယွၤကအိၣ်လီၤ. ဆၢဖိ 2 အံၤန့ၣ်, ဒီးနကဆိၣ်တၢ်ယွၤမူဝဲလၢတၢ်မ့ၢ်တၢ်တီလၢတၢ်စံၣ်ညီၣ်တီဒီးလၢတၢ်တီတၢ်လိၤအပူၤ, ဒီးပှၤကလုာ်တဖၣ်န့ၣ် ကဆိၣ်ဂ့ၤလီၤသးလၢယွၤအပူၤ, ဒီးကပာ်ကဖိအသးလၢယွၤအပူၤလီၤ. အခီပညီန့ၣ်န့ၣ် နမ့ၢ်အိၣ်မူလၢတၢ်တီတၢ်လိၤအပူၤန့ၣ်န့ၣ် တမ့ၢ်ထဲလၢနတၢ်အိၣ်မူကဘၣ်တၢ်ဆိၣ်ဂ့ၤဆိၣ်ဝါ, မ့မ့ၢ်ပှၤကလုာ်တဖၣ်အတၢ်အိၣ်မူစ့ၢ်ကီးန့ၣ် ကဘၣ်တၢ်ဆိၣ်ဂ့ၤဆိၣ်ဝါလၢယွၤအပူၤ, ဒီးကပာ်ကဖိအသးလၢကစၢ်ယွၤအပူၤလီၤ. အဂ့ၢ်ဒ်အံၤ, စံးလၢယူဒၤဒီးယရူၤၡလ့ၣ်အပှၤကညီဒ်အံၤ, ထဲးထီၣ်သုဟီၣ်ခိၣ်လၢအဘၣ်တၢ်ထဲးအီၤတက့ၢ်. အခီပညီန့ၣ်န့ၣ် ပတၢ်အိၣ်မူန့ၣ် တဘျီန့ၣ်န့ၣ် ကစၢ်ယွၤထဲးပတၢ်အိၣ်မူဒီး ပတၢ်အိၣ်မူန့ၣ် ကဖီထီၣ်ဒီးပသူၣ်လီၤဖျးလီၤဒီးမဲထီၣ်လီၤ. ယံာ်ယံာ်တခီန့ၣ်ဒီး လီၤဒၣ်က့ၤဟီၣ်ခိၣ်ယဲန့ၣ် ပတထဲးထီၣ်အီၤ, ပတမၤဂ့ၤအီၤ, ဒီးပှၤအံၣ်စရ့လးဖိန့ၣ် အိၣ်ဒီးအစီၤလိၣ်စီၤပၤ, အိၣ်ဒီးအဘီအမုၢ်, အိၣ်ဒီးအတၢ်လုၢ်တၢ်ပာ်, အိၣ်ဒီးအထူအယွၤ, အိၣ်ဒီးအတၢ်သိၣ်တၢ်သီ, အတၢ်စီတၢ်ဆှံကျဲသ့ၣ်တဖၣ်န့ၣ် အခဲအံၤကဘၣ်ထဲးထီၣ်က့ၤတၢ်သ့ၣ်တဖၣ်အံၤန့ၣ်လီၤ. အဝဲထဲးထီၣ်သုဟီၣ်ခိၣ်လၢအဘၣ်တၢ်ထဲးအီၤတက့ၢ်. ဒီးဖှံတၢ်လၢတၤဆူၣ်အကျါတဂ့ၤ. အခီပညီတဘျီတခီၣ်န့ၣ် ပဖှံတၢ်လၢတၢ်ဆူၣ်တၢ်မဲ, ဒီးကစၢ်သးဘိယ့ၣ်ၡူးခရံာ်ကတိၤဒိတၢ်လၢလံာ်မးသဲအဆၢဒိၣ် 13 န့ၣ်န့ၣ်, တၢ်ဆူၣ်တၢ်မဲန့ၣ် တၢ်ချံလၢဖှံလီၤသ့ၣ်တဖၣ်မဲထီၣ်, ဒီးတၢ်ဆူၣ်တၢ်မဲဆၢန့ၣ်န့ၣ် ဒိၣ်ထီၣ်ခဲဘၢကွံာ်အီၤ, ဒီးတဘျီတခီၣ်န့ၣ် ပဖှံတၢ်လၢကျဲသရ့လိၤ, ဒီးတဘျီတခီၣ်ပဖှံလီၤတၢ်လၢလၢၢ်လ့အကျါဒီးမဲထီၣ်လီၤ. ဘၣ်ဆၣ်က့န့ၣ်ဒီး တုၤတၢ်ကိၢ်ဟဲတဘျီဃီဒီး အခီပညီန့ၣ် ဃ့ထီၣ်ကွံာ်ဝဲလီၤ. အဃိသတးန့ၣ် တဘၣ်ဖှံတၢ်လၢလၢၢ်အကျါဘၣ်, တဘၣ်ဖှံတၢ်လၢတၢ်ဆူၣ်တၢ်မဲ, တဘၣ်ဖှံတၢ်လၢကျဲသရ့ဘၣ်, တဘၣ်ဖှံလီၤတၢ်လၢဟီၣ်ခိၣ်လၢအဂ့ၤအံၤန့ၣ်လီၤ. အဆၢဖိ 4 အံၤန့ၣ်န့ၣ်, ကူးတရံးလီၤသုသးလၢယွၤအဂီၢ်, ဒီးသုကွံာ်သု ဒီးသုကွံာ်သုသးအဖံးန့ၣ်တက့ၢ်. အခီပညီတဘျီ ပသးအဖံးန့ၣ် ပသးအဖံးလၢအမၤဘၢတဂၤပသးဒီး ပသးန့ၣ်ဃံတံာ်ယၤအသးဘၣ်နီၤ. အဃိသတးန့ၣ်န့ၣ် ဘျီကီးပှၤတဲလၢသွေးတိုးဒီးဆီးချိုဒီး နှလုံးရောဂါ အဝဲဆၢန့ၣ်နီၤ ပသးယဲန့ၣ်န့ၣ် အဖံးန့ၣ်တက့ၢ်. ယူဒၤအပှၤကညီဒီးယရူၤၡလ့ၣ်အဝ့ၢ်ဖိသ့ၣ်ဧၢ, ယသးထီၣ်ကဟဲဘၣ်ဖုးဒ်မ့ၣ်အူအသိး, ဒီးကအီၣ်ကွံာ်တၢ်တုၤပှၤမၤလီၤပံာ်တသ့ဘၣ်နီတဂၤဘၣ် လၢသုမၤတၢ်အၢအဃိန့ၣ်လီၤ. အဃိသတးန့ၣ် တၢ်အၢဘၣ်ပှၤန့ၣ် မ့ၢ်ဒၣ်လၢဒၣ်ကစၢ်ယွၤစံၣ်ညီၣ်ပှၤ, ကစၢ်ယွၤဒုးဟဲတၢ်အၢ, ဒီးပမံဘှီက့ၤပတၢ်အိၣ်မူအဃိသတးန့ၣ်ဒီး တၢ်အၢသ့ၣ်တဖၣ်အံၤန့ၣ် ကယံၤဒီးပဝဲဒၣ်သ့ၣ်တဖၣ် အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် စံၣ်တဲၤအူကွဲၤ သးထီၣ်ဟဲ ယွၤစံၣ်ညီၣ်အကီၢ်ဒၣ်ဝဲ. အခီပညီန့ၣ် ပအိၣ်ဒီးယွၤအတၢ်စံၣ်ညီၣ်အကီၢ်လီၤ. မုၢ်မဆါတနံၤ ပထံပကီၢ်အိၣ်ဒီးအခီပညီန့ၣ်န့ၣ် ရပ်ကွက်တရားသူကြီး ဒီး မြို့နယ်တရားသူကြီး ခရိုင်တရားသူကြီး ထံကီၢ် ဒီးပတုၤလၢ international justice, justice ထံကီၢ်ဂၤ ICJ ဧါ, International Justice Court IJC ဒ်န့ၣ်စ့ၢ်ကီးနီၤ. အခီပညီန့ၣ် ပအိၣ်ဒီးတၢ်စံၣ်ညီၣ် အဘၣ်ဆၣ်က့န့ၣ်ဒီး အထီကတၢၢ်ဒ်ဒီး အိၣ်ဒၣ်ကစၢ်ယွၤအတၢ်စံၣ်ညီၣ်အကီၢ်လီၤ. တၢ်လၢညါခီန့ၣ် ထံကီၢ်န့ၣ် ပတနၢ်ဟူဘူး IJC ဧါ ICJ ဧါ Court of Justice ဧါ ပတနၢ်ဟူဘူး ဘၣ်ဆၣ်က့ခဲအံၤန့ၣ် ထံကီၢ်န့ၣ် တၢ်ကီတၢ်ခဲ တၢ်တမံၤတမံၤ တၢ်အၢတၢ်သီသ့ၣ်တဖၣ်အိၣ်ထီၣ်တဝဲ ပနၢ်ဟူဘူးတၢ်သ့ၣ်တဖၣ်အံၤ ဒီးခဲအံၤန့ၣ် လၢဝံယၡါယၤညါပူၤန့ၣ် ကစၢ်ယွၤန့ၣ်အိၣ်ဝဲဒၣ်ဒီးအ court, justice court လၢပှၤကလုာ်လၢအအၢသီ ဘီမုၢ်လၢအအၢသီသ့ၣ်တဖၣ်န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲကစံၣ်ညီၣ်ဝဲဒၣ်အံၤန့ၣ်လီၤ. စံၣ်တဲၤအူကွဲၤသးထီၣ်ဟဲ ယွၤစံၣ်ညီၣ်အကီၢ်ဒၣ်ဝဲ ပှၤလၢအမၤကမၣ်တၢ်န့ၣ် ကစၢ်ယွၤကစံၣ်ညီၣ်ဒၣ်ဝဲအံၤန့ၣ်လီၤ. အဆၢဖိ 5 ပလၢအဆၢဖိ 12 လီၤ. အဆၢဖိ 5 န့ၣ်စံးဝဲဒၣ် ဖဲကပဖးဝံၤလံ အဆၢဖိ 5 ဒီး 6 န့ၣ် ဒုးစံၣ်တဲၤတဲလီၤတၢ်လၢယူဒၤဒုးနၢ်ဟူယရူၤၡလ့ၣ်အပူၤ, ဒီးစံၣ်အူကွဲၤလၢကီၢ်ပူၤကိးပသူထီၣ်, ဒီးစံၣ်အိၣ်ဖှိၣ်ရိဖှိၣ်, ဒီးလဲၤသကိးဆူဝ့ၢ်လၢအအိၣ်ဒီးအခိၣ်ဒူတဖၣ်အပူၤတက့ၢ်. ယူာ်ထီၣ်သုးဖိလာ်လၢစံယိၣ်တက့ၢ်. ဃ့ၢ်ထီၣ်ကွံာ်အိၣ်ကတီၤတက့ၢ်. အဂ့ၢ်ဒ်အံၤ, ယကဒုးဟဲတၢ်အၢလၢကလံၤစိး, ဒီးတၢ်မၤဟးဂီၤဖးဒိၣ်လီၤ. အဃိသတးန့ၣ်ဒီး ပဘၣ်ဃုတၢ်ပူၤဖျဲးအလီၢ်, ပဘၣ်ဃ့ၢ်, ဒီးပတဘၣ်အိၣ်ကတီၤဘၣ်. အဆၢဖိ 7 အံၤန့ၣ်န့ၣ် ခ့ယုၢ်ဟဲထီၣ်လၢသဃၣ်ကျါ, ဒီးပှၤမၤဟးဂီၤပှၤကလုာ်တဖၣ်ဟဲဝဲ ဟးထီၣ်လံလၢအလီၢ်ဒ်သိးအကမၤသယုၢ်နကီၢ်လီၤ. နခူနဝ့ၢ်ကအိၣ်သယုၢ်တုၤပှၤတအိၣ်ဘၣ်လၢအပူၤဘၣ်လီၤ. အခီပညီန့ၣ်န့ၣ် ကလုာ်ဂၤ ပှၤကစၢ်ယွၤအတၢ်စံၣ်ညီၣ်ကဟဲဝဲခီဖျိ ကလံၤထံးအဘီအမုၢ်သ့ၣ်တဖၣ် အဝဲကဟဲဝဲလီၤ. အဆၢဖိ 8 န့ၣ်န့ၣ် လၢတၢ်အံၤအဃိ ကံၢ်တူာ်သုယီၢ်ဒ့လၢထၢၣ်တၢ်ကံးညာ်, ဒဲသုသးနါပှၢ်ဒီးဟိၣ်ပသူထီၣ်တက့ၢ်. အဂ့ၢ်ဒ်အံၤ, ယွၤအသးကဲထီၣ်န့ၣ် တဃၣ်ကွံာ်အသးလၢပအိၣ်ဘၣ်. အဝဲအံၤန့ၣ်န့ၣ် ကစၢ်ယွၤအ justice court ကစံၣ်ညီၣ်က့ၤပှၤ. အဆၢဖိ 9 အံၤန့ၣ်န့ၣ် ဒီးတၢ်ကမၤအသးလၢမုၢ်တနံၤန့ၣ် ယွၤစံးဝဲဒၣ်, စီၤပၤအသးကဟးဂီၤဒီးပဒိၣ်ဖးဒိၣ်အသး, ဒီးပှၤလုၢ်တၢ်အဒိၣ်သးကတုၤဝဲ, ဒီးဝံတဖၣ်ကပာ်အသးကမၢကမၣ်လီၤ. အခီပညီန့ၣ်န့ၣ် ပှၤလုၢ်တၢ်အဒိၣ်ဝံဒီးပဒိၣ်စီၤပၤယဲန့ၣ် ပသိၣ်လိပပှၤထံဖိကီၢ်ဖိသ့ၣ်တဖၣ်လၢ တၢ်တီတၢ်လိၤတၢ်ဂ့ၤတၢ်ဝါ ပအိၣ်မူကစီဒီလီၤ. ဘၣ်ဆၣ်က့အတၢ်အိၣ်မူန့ၣ် တလိၤတဘၣ်လၢကစၢ်ယွၤအကျဲဘၣ်, ဒီးအဝဲသ့ၣ်တဖၣ်န့ၣ် အဲၣ်ဘၢကစၢ်ယွၤလၢကစၢ်ယွၤအဂုၤအဂၤသ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်န့ၣ် တုၤတၢ်စံၣ်ညီၣ်ကဟဲဒီး အဝဲသ့ၣ်တဖၣ်န့ၣ် သးကမၢကမၣ်လီၤ. အဆၢဖိ 10 န့ၣ်န့ၣ် တုၤနုၤ 10 စံးအါလၢ ကစၢ်ယွၤဧၢ, မ့ၢ်မးနလီန့ၢ်ပှၤဂီၢ်မုၢ်အံၤ, ဒီးပှၤယရူၤၡလ့ၣ်ဖိဒိၣ်မး. အဝဲန့ၣ် ပမ့ၢ်ကွၢ်က့ၤန့ၣ် အိၣ်ဒၣ်ဝံအဘျၣ်ယဲန့ၣ်စံးတၢ်လီၤ. 1 စီၤပၤ အဆၢဒိၣ် 22 အဆၢဖိ 23 န့ၣ် ဝံအဘျၣ်ယဲန့ၣ် နစံးသုကအိၣ်ဒီးတၢ်ဃူတၢ်ဖိး, ဘၣ်ဆၣ်ဒီးနၢ်အိၣ်ဘှီဂိၢ်နုာ်ပၢၢ်လၢသးလီၤ. အခီပညီတဲဒၣ်လၢ ဝံအဘျၣ်ယဲတဲအီၤ တၢ်တဘၣ်မနုၤမးဘၣ်, ဒီးကဒိးန့ၢ်ဘၣ်တၢ်ဃူတၢ်ဖိး, တၢ်ဃူတၢ်ဖိးဘၣ်ဆၣ်က့န့ၣ်ဒီး နၢ်အိၣ်ဘှီဂိၢ်ဆၢန့ၣ်ကဟဲလီၤ. အဃိသတးန့ၣ် အဝဲတဲတၢ်ဘၣ်ဃးဒီး ဝံအဘျၣ်သ့ၣ်တဖၣ်အတၢ်ကတိၤအံၤန့ၣ်လီၤ. အဆၢဖိ 11 န့ၣ် အကတီၢ်ဖဲန့ၣ် တၢ်ကစံးလၢပှၤဂီၢ်မုၢ်န့ၣ်, ဒီးလၢပှၤယရူၤၡလ့ၣ်ဖိ ကလံၤအူသူထီၣ်, ကလံၤအူသူထီၣ် ဟဲလၢတၢ်စိခိၣ်တဖၣ်လၢ ပှၢ်မုၢ်ကနၢဆူယပှၤဂီၢ်မုၢ်အဖိမုၣ်အအိၣ်, တမ့ၢ်ဘၣ်ဒ်သိးအကပညၢဘု, ပှၤပညၢဘုန့ၣ် အဝဲပှၤလ့ၣ်ဘုလီၤ. အခီပညီန့ၣ် ဘုစိၣ်ဘုဖ့ယဲန့ၣ် ဒ်သိးကဒံကွံာ်, အဝဲန့ၣ်ပှၤဘၣ်ပညၢအီၤလၢကလံၤဖိလၢအဟဲ, တမ့ၢ်အီၤကလံၤဆူၣ်အီၤ, ကလံၤမ့ၢ်ဆူၣ်အီၤန့ၣ် ဘုသၣ်ဝဲဒၣ်ယဲဖျိး, အဃိသတးန့ၣ် တမ့ၢ်ကလံၤဆူၣ်ဘၣ်, ကလံၤလၢပှၤပညၢဘုဘၣ်. တမ့ၢ်ဘၣ်ဒ်သိးအပညၢဘု, ဒ်သိးအကမၤကဆှီထီၣ်တၢ်ဘၣ်, ကလံၤဆူၣ်န့ၣ်, ကလံၤဆူၣ်န့ၣ်အန့ၣ်ကဟဲလၢယဂီၢ်လီၤ. ခဲကနံၣ်အံၤ ယကစံၣ်ညီၣ်ကွီၢ်ယဲလီၤ. အဃိသတးန့ၣ် ကလံၤလၢအဆူၣ်န့ၣ် ပပညၢဘုန့ၣ်လီၤ. ပအိၣ်မူ ပအိၣ်လၢခိဒံဒီးပနၢ်ပၢၢ်လီၤ. ပပညၢဘုဒီးဘုဖ့ဘုစိၣ်ယဲန့ၣ် အဝဲလီၤဒုးဆဲဒံကွံာ် ဒီးကလံၤဖိဟဲကဖီကဖီဒ်န့ၣ်စ့ၢ်န့ၣ်လီၤ. အခဲအံၤဒီး တမ့ၢ်ပှၤပညၢဘုအကလံၤဘၣ်. မ့ၢ်တခီန့ၣ်န့ၣ် ကလံၤလၢအဆူၣ်ကဟဲဝဲ ဒီးကစံၣ်ညီၣ်, ဒီးကစၢ်ယွၤကစံၣ်ညီၣ်ကွီၢ်န့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် နကျဲအၢသီကိၢ်ဂီၤမး, သ့စီတၢ်အၢလၢနသး, အခီပညီန့ၣ် တၢ်အိၣ်မူအကျဲရှဲန့ၣ်န့ၣ် ကိၢ်ဂီၤ, အၢသီန့ၣ်ကိၢ်ဂီၤလီၤ. တၢ်အိၣ်မူန့ၣ် မ့ၢ်အိၣ်လၢတၢ်မုာ်တၢ်ခုၣ်ဒီး နဘၣ်အိၣ်ဘၣ်လၢတၢ်ဘီၣ်တၢ်ညီလီၤ. အခီပညီန့ၣ် တၢ်အိၣ်မူအကျဲန့ၣ် အၢသီ, ဒီးထံကီၢ်တၢ်အိၣ်သးတၢ်မၤအသးသ့ၣ်တဖၣ်န့ၣ် အၢသီဒီးနဘၣ်ကိၢ်ဘၣ်ဂီၤလီၤ. ထံကီၢ်တၢ်အိၣ်သးယဲန့ၣ် မ့မ့ၢ်တၢ်လၢအတီအလိၤန့ၣ်ဒီး နကအိၣ်ဘှံးအိၣ်သါဘၣ်. အဃိသတး နကျဲအၢသီကိၢ်ဂီၤမး သ့စီတၢ်အၢလၢနသး, တၢ်လၢတၢ်အၢန့ၣ် နသ့စီလၢ ဟီၣ်ခိၣ်အဖိအတၢ်စံၣ်ညီၣ်ခီၣ်ယဲန့ၣ်တသ့ဘၣ်. ပုဒ်မဥပဒေန့ၣ် နသ့စီနသးအတၢ်အၢတသ့ဘၣ်. နသ့စီလၢ နၢ်ဧိၤဘီဧိၤ တၢ်စုကဝဲၤ တၢ်ဒုးတၢ်ယၤ တၢ်ဂာ်သွံၣ်ဂာ်စီၤ တၢ်မၤသံ အဝဲနဘၣ်သ့စီက့ၤဒၣ်လၢ ပကစၢ်သးဘိယ့ၣ်ၡူးခရံာ်အသွံၣ်လၢအဂၢ်လီၤအသးလၢပဂီၢ်အံၤန့ၣ်လီၤ. အဆၢဖိ 13 ပလၢ 18 လီၤ. အဆၢဖိ 13 ပလၢ 18 န့ၣ် ကွၢ်ကွၢ်, ကွၢ်ကွၢ်, ကဟဲဒီး ကဟဲထီၣ်ဒ်တၢ်အၢၣ်အသိး ဒီးအလ့ၣ်ကဟၣ်ဒ်ကလံၤသဝံအသိး အကသ့ၣ်န့ၣ် လဲၤတၢ်ချ့န့ၣ် လံာ်ဧိၤတြၤဧိၤတက့ၢ်လီၤ. ပဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်မၤဟးဂီၤပှၤလီၤ. ယရူၤၡလ့ၣ်ဧၢ, သ့စီကွံာ်တၢ်အၢလၢနသး ဒ်သိးနကတုၤလၢတၢ်အုၣ်က့ၤခီၣ်က့ၤနၤတက့ၢ်. တၢ်ကူၣ်အၢဖးအသီကအိၣ်ကဆိးလၢနပူၤဆံးလဲၣ်. အဂ့ၢ်ဒ်အံၤ, လၢဒၣ် တၢ်အကလုၢ်သီၣ်စံၣ်တဲၤတဲလီၤတၢ်, ဒီးလၢကစၢၢ်အ့ဖြဲၣ်ဒုးနၢ်ဟူတၢ်နးတၢ်ဖှီၣ်လီၤ. ဘိးဘၣ်သ့ၣ်ညါပှၤကလုာ်တဖၣ်တက့ၢ်. ကွၢ်ကွၢ်, နၢ်ဟူတၢ်ထီဒါယရူၤၡလ့ၣ်, ပှၤခိးတၢ်ဖိဟဲလၢကီၢ်အယံၤ, ဒီးထုးထီၣ်ကလံၤထီဒါယူဒၤအခူအဝ့ၢ်ဧိၤလီၤ. ဒ်ပှၤပၢၤစံၣ်ဧိၤပှဲၤဧိၤအသိးန့ၣ်, ပှၤအိၣ်ဝးတရံးထီဒါအီၤ, အဂ့ၢ်ဒ်အံၤ, ပူထီၣ်ယၤလီၤ. ယွၤစံးဝဲဒၣ်, နကျဲဧိၤကပိာ်ဧိၤဒီးနမၤတၢ်န့ၣ် မၤန့ၢ်နၤလၢတၢ်န့ၣ်တဖၣ်လီၤ. အန့ၣ်မ့ၢ်နတၢ်အၢတၢ်သီလီၤ. မ့ၢ်တၢ်မၤကိၢ်မၤဂီၤနးမးလီၤ. အဂ့ၢ်ဒ်အံၤ, ဆဲးပၢၢ်လၢနသးလီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ် မ့ၢ်အိၣ်လၢတၢ်အၢတၢ်သီအဃိသတးန့ၣ် တၢ်ကီတၢ်ခဲကဘၣ်ပှၤဒီးကဆဲးပၢၢ်တုၤလၢပသး, ဒီးတၢ်အၢတၢ်သီတဖၣ်န့ၣ် ကဟဲဝဲချ့, ချ့န့ၢ်ဒံးလံာ်ဧိၤတြၤဧိၤသ့ၣ်တဖၣ်လၢအယူၤဝဲသ့ၣ်တဖၣ်လီၤ. အဃိသတးန့ၣ်ဒီး သ့ကွံာ်တၢ်အၢလၢနသးအံၤန့ၣ်လီၤ. ပကဘၣ်သ့ကွံာ် တၢ်အၢတၢ်သီသ့ၣ်တဖၣ်လၢပသးကံၢ်ပူၤ, ခီဖျိပကစၢ်သးဘိယ့ၣ်ၡူးခရံာ်အသွံၣ်စီဆှံ, ဒီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ပှၤဂီၢ်မုၢ်ဃိယဘၣ်နၤ, ကူၣ်တၢ်သ့ထဲတၢ်အၢမးအံၤန့ၣ်လီၤ. ပှၤဂီၢ်မုၢ်သ့ၣ်တဖၣ်မၤတၢ်အၢတၢ်သီအဃိသတးန့ၣ်ဒီး ဝံတဂၤအံၤန့ၣ်န့ၣ် အသးဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ဒီးအပှၤဂီၢ်မုၢ်စဲန့ၣ် လၢတၢ်ဂ့ၤအဂီၢ်န့ၣ် ကူၣ်တၢ်တသ့ဘၣ်. ကူၣ်တၢ်သ့ဒၣ်ထဲလၢတၢ်အၢအဂီၢ်အံၤအဃိသတးန့ၣ်ဒီး အခီပညီန့ၣ် ဝံအသးဘၣ်နးဘၣ်ဖှီၣ်လီၤ. အဝဲအံၤန့ၣ် အဆၢဖိ 19 ပလၢ 22 လီၤ. ယပှံာ်ဧၢ, ယပှံာ်ဧၢ, အခီပညီန့ၣ်န့ၣ် တၢ်ဆါဘၣ်အီၤလၢအသးကံၢ်ပူၤန့ၣ်လီၤ. တၢ်ဆိၣ်ကဲလၢယသးကံၢ်ပူၤလီၤ. ယသးထီၣ်သီၣ်, ယသးသီၣ်ထီၣ်, ယအိၣ်ဘီၣ်ကလာ်တကဲဘၣ်. အဂ့ၢ်ဒ်အံၤ, ယသးဧၢ, နနၢ်ဟူကွဲသီးတၢ်ဒုးတၢ်ယၤအသီၣ်လီၤ. အခီပညီန့ၣ်န့ၣ် အသးတမုာ်, တအဲၣ်ဒိးမၤကစၢ်ယွၤအတၢ်, တအဲၣ်ဒိးတဲပှၤဂီၢ်မုၢ်ဆၢန့ၣ် အတၢ်အၢတၢ်သီအတၢ်ဒဲးဘး ဘၣ်ဆၣ်ကဲန့ၣ်ဒီး အိၣ်ဘီၣ်ကလာ်တကဲဘၣ်. အဂ့ၢ်ဒ်အံၤ, ယသးဧၢ, နနၢ်ဟူကွဲသီးတၢ်ဒုးတၢ်ယၤအသီၣ်လီၤ. တၢ်ကိးထီၣ်တၢ်ဟးဂီၤလၢတၢ်ဟးဂီၤအဖီခိၣ်လီၤ. တၢ်ဟးဂီၤန့ၣ်, တၢ်ဟးဂီၤလၢတၢ်ဟးဂီၤအဖီခိၣ်, နတၢ်အိၣ်မူ တၢ်ပာ်သူၣ်ပာ်သးဟးဂီၤ, နကျဲန့ၣ်ဟးဂီၤ, နတၢ်ကူၣ်ထီၣ်ဖးလီၤဟးဂီၤ, နတၢ်ပၢတၢ်ပြးဟးဂီၤ, ဟးဂီၤဒၣ်လၢအဟးဂီၤအဖီခိၣ် ခဲလၢာ်ခဲဆ့လီၤ. အဃိသတးန့ၣ်ဒီး ပဒိၣ်ပပှၢ်စီလိာ်စီၤပၤ ပှၤအိၣ်ဒီးအပျ့အပျါ, ဒီးပှၤအိၣ်ဒီးတၢ်သိၣ်တၢ်သီဆၢန့ၣ် ဟးဂီၤဒၣ်ခဲလၢာ်ခဲဆ့လီၤ. တဲလၢစံၣ်ညီၣ်ကွီၢ်စ့ၢ်မးန့ၣ် စံၣ်ညီၣ်အၢတၢ်ဒီးစံၣ်ညီၣ်တတီတၢ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တၢ်ဟးဂီၤလၢတၢ်ဟးဂီၤအဖီခိၣ်လီၤ. အဂ့ၢ်ဒ်အံၤ, ကီၢ်ဒီဘ့ၣ်ညါအိၣ်သယုၢ်လီၤ. တၢ်မၤဟးဂီၤယဒဲတဖၣ်သထူၣ်ကလာ်, ယဒဲအယၢ်သဒၢတၢ်သပြုၢ်ကလာ်လီၤ. ဒီးယကထံၣ်ဘၣ်သုးဖိအလၢ်, ဒီးယကထံၣ်ကွဲးအသီၣ်န့ၣ်ဆံးလဲၣ်. အဂ့ၢ်ဒ်အံၤ, ယပှၤဂီၢ်မုၢ်ပှၤဂီၢ်ဖိတသ့ၣ်ညါဘၣ်ယၤဘၣ်. ပှၤတသ့ၣ်ညါက့ၤကစၢ်ယွၤဘၣ်. မ့ၢ်ဖိလၢအဟးဂီၤအသူၣ်ဆးသးဆးတအိၣ်ဘၣ်. ကူၣ်တၢ်သ့လၢ ကူၣ်တၢ်သ့ထဲအကမၤတၢ်အၢလီၤ. တၢ်ဂ့ၤအီၤန့ၣ် မၤမ့ၢ်တဘၣ်ဘၣ်ဆၣ်က့ တၢ်အၢန့ၣ်ကူၣ်ဝဲ, မၤဝဲသ့. အဃိသတးန့ၣ် လၢ 1 မိၤၡ့ အဆၢဒိၣ် 6 န့ၣ်န့ၣ် အဝဲန့ၣ်လၢမနၤခီန့ၣ် ကူၣ်ထီၣ်တၢ်ဒီးဂဲၤ မုၢ်ဆ့ၣ်ဝါထီၣ်ဒီးဂဲၤဆၢထၢၣ်ဒီးမၤအၢမၤသီတၢ်. အဃိသတးန့ၣ် လၢခံန့ၣ်အိၣ်တ့ၢ်ဒၣ် စီၤနိအၤ, စီၤနိအၤ ပှၤတီပှၤလိၤသ့ၣ်တဖၣ်ဒီး ကစၢ်ယွၤအုၣ်က့ၤခီၣ်က့ၤ အဝဲသ့ၣ်ညါန့ၣ် ဖဲအံၤစ့ၢ်ကီးန့ၣ် ကူၣ်တၢ်သ့ထဲအကမၤတၢ်အၢလီၤ. လၢအကမၤတၢ်ဂ့ၤန့ၣ် တသ့ၣ်ညါဘၣ်ဝဲဘၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်မံၤတမံၤန့ၣ် ကွၢ်ထံၣ်ထဲတၢ်အိၣ်သယုၢ်, နၢ်ဟူထဲတၢ်နးကလုၢ်. အခီပညီ နမ့ၢ်ကွၢ်က့ၤဒီးဝံၤကွၢ်ဒီးထံၣ်ဒၣ်ထဲဒၣ် တၢ်အိၣ်သယုၢ်အလီၢ်လီၤ. ဒီးနၢ်ဟူဒၣ်ထဲဒၣ် တၢ်နးတၢ်ဖှီၣ်အကလုၢ်အံၤန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤစ့ၢ်ကီးန့ၣ် ပမ့ၢ်ကွၢ်ဒီးပထံၣ်ဒၣ်ထဲဒၣ် တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ် ပနၢ်ဟူစ့ၢ်ကီးန့ၣ် ပနၢ်ဟူဒၣ်ထဲလၢ အခီပညီတၢ်နးတၢ်ဖှီၣ် အကလုၢ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိယဲၢ်လီၤ. တၢ်မၤလိ 5 အဆၢဖိ 23 ပလၢ 31 န့ၣ်လီၤ. ယကွၢ်ဟီၣ်ခိၣ်ဒီးကွၢ်ကွၢ်, အိၣ်သယုၢ်ဒီးအိၣ်ကလီ, ဒီးယကွၢ်မူခိၣ်ဒီးအတၢ်ကပီၤတအိၣ်ဘၣ်. မူခိၣ်ဟီၣ်ခိၣ်န့ၣ် လီၣ်ဖျါထီၣ်ယွၤအလၤကပီၤလီၤ. ခီပညီ နမ့ၢ်အိၣ်ဒီးတၢ်တီတၢ်လိၤတၢ်စီတၢ်ဆှံဒီးနသးကပီၤ, နတၢ်ဆိကမိၣ်ကပီၤ, နတၢ်ထံၣ်ကပီၤလီၤ. တုၤတၢ်ကီတၢ်ခဲတၢ်အၢတၢ်သီသ့ၣ်တဖၣ်အိၣ်ထီၣ်ပှၤ, နသးအီၤခံး, နတၢ်ထံၣ်အီၤဒီးခံး, ဟီၣ်ခိၣ်အီၤဒီးခံး, မူခိၣ်အီၤဒီးခံးလီၤ. 24 ယကွၢ်ကစၢၢ်ကလိဒီးကွၢ်ကွၢ်, ဟူးဝးဝဲဒီးတၢ်ဆိကမိၣ်ခဲလၢာ်န့ၣ် ဝးဆဲးဆိးဝဲလီၤ. အခီပညီန့ၣ် တၢ်ခဲလၢာ်န့ၣ် တဂၢၢ်တကျၢၤ, နီတမံၤဘၣ်, ထံလီၢ်ကီၢ်ပူၤတဂၢၢ်တကျၢၤဘၣ်, ထံဂုၤကီၢ်ဂၤတဂၢၢ်တကျၢၤဘၣ်. အဆၢဖိ 25 ယကွၢ်တၢ်ဒီးကွၢ်ကွၢ်, ပှၤကညီတအိၣ်ဘၣ်, ဒီးမူကပိာ်လိၤထူၣ်အိၣ်လံာ်အိၣ်ယူၤပူၤ ယူၤကွံာ်လံ. အခဲအံၤန့ၣ် လၢပခိခိၣ်ဒူသဝီယဲန့ၣ် ထိၣ်လံာ်အိၣ်ယဲန့ၣ်န့ၣ် တအိၣ်ဘၣ်. လၢညါခီယလဲၤလၢ လွဲၢ်ကီၢ် ပတဆူမိၢ်ခံန့ၣ်န့ၣ် တၢ်နလဲၤတၢ်လၢတၢ်ကစၢၢ်ကလိအကျဲလီၤ, နတထံၣ်ထိၣ်လံာ်အိၣ်, ဘၣ်ဆၣ်က့လၢကျဲခိၣ်အီၤန့ၣ် ယူၢ်ပအီဖိတဒုန့ၣ် လဲၤတၢ်တဘျီဒီး ပှၤတံၢ်ဘၣ်လၢသိလ့ၣ်, အခီပညီန့ၣ် ထူၣ်ဖိလံာ်ဖိလၢအိၣ်လၢအဒံးအစ့ယဲန့ၣ်န့ၣ် ဃ့ၢ်ကွံာ်လီၤ. တၢ်လၢအဃ့ၢ်ယံၤတသ့ဒီးအိၣ်လၢဟီၣ်ခိၣ်အိၣ်ပူၤယဲဖိဒ်ဒီး အိၣ်တ့ၢ်အီၤဆူန့ၣ် တဒုဆူတဒုဖိယဲန့ၣ်လီၤ. ယကွၢ်တၢ်ဒီးကွၢ်ကွၢ်, ပှၤကညီတအိၣ်ဘၣ်, ဒီးမူကပိာ်လိၤထူၣ်အိၣ်လံာ်အိၣ်ပူၤကွံာ်လံ. ယကွၢ်တၢ်ဒီးကွၢ်ကွၢ်, တၤသၣ်အလီၢ်န့ၣ် မ့ၢ်ပှၢ်မုၢ်ကနၢ, ဒီးအကူအဂ့ၢ်ခဲလၢာ်လီၤပှီၢ်လၢယွၤအမဲာ်ညါ လၢအသးကဲထီၣ်အဃိလီၤ. 27 အဂ့ၢ်ဒ်အံၤ, ယွၤစံးဒ်အံၤ, ကီၢ်ဒီဘ့ၣ်ညါ ကအိၣ်သယုၢ်, ကသယုၢ်လီၤ. ဘၣ်ဆၣ်ဒီးယတမၤတုၤအလၢာ်ဘၣ်. မၤသးဒ်န့ၣ်ဒီး ဟီၣ်ခိၣ်ကသူၣ်အုးသးအုး, ဒီးမူခိၣ်လၢထးတခီကသူထီၣ်ဝဲလီၤ. အဂ့ၢ်ဒ်အံၤ, ယကတိၤတၢ်, ဒီးယတိာ်တၢ်လံ, ယတပီၢ်ယၢ်လီၤက့ၤဘၣ်ယသးဘၣ်. လၢအခီပညီ 1 မိၤၡ့အဆၢဒိၣ် 6 န့ၣ် ကစၢ်ယွၤပီၢ်ယၢ်လီၤက့ၤအသး, ဖဲအံၤန့ၣ်တဲဒၣ်လၢ ကစၢ်ယွၤတပီၢ်ယၢ်လီၤက့ၤသးဘၣ်, ယတဂုၤက့ၤဘၣ်ယသးလၢအီၤဘၣ်. အဆၢဖိ 29 န့ၣ်, ဝ့ၢ်ဃ့ၢ်ထီၣ်ကွံာ်ဒီဝ့ၢ်ညါလၢကသ့ၣ်သုးဖိ ဒီးပှၤခးချံၣ်ဖိအသီၣ်အဃိလီၤ. လဲၤဆူသဃၣ်ကျါဒီးထီၣ်လၢာ်ဧိၤလ့ဧိၤလီၤ. ပှၤကလဲၤသဒၣ်ဝ့ၢ်ကိးဝ့ၢ်ဒဲး, ဒီးပှၤတအိၣ်တဆိးဘၣ်လၢအပူၤနီတဂၤဘၣ်. ဒီးပှၤလၢအကဟးဂီၤနၤဧၢ, နကမၤဒ်လဲၣ်. နမ့ၢ်ကူသိးဒီးတၢ်ဂီၤဘၣ်ဆၣ်ဒီး, နမ့ၢ်ကယၢကယဲနသးဒီးကယၢကယဲထူဘၣ်ဆၣ်ဒီး, နမ့ၢ်ဖှူနမဲာ်တုၤအသ့ၣ်ဖးလၢကသံၣ်ဘၣ်ဆၣ်ဒီး, နပာ်နသးလၢအဃံအလၤကလီကလီလီၤ. ပှၤလၢအအဲၣ်နၤတဖၣ် ကမၤတရီတပါနၤ, ဒီးကဃုနသးသမူလီၤ. အဃိသတးန့ၣ်န့ၣ်ဒီး နဟးဆီၣ်ပၣ်ဆီၣ်န့ၣ်နီၤ တသ့ဧိၤ. အဃိပန့ၣ်ဒီး နကူနသိးမ့ၢ်ဂ့ၤ, နကယၢကယဲနသးလၢထူတၢ်ကယၢကယဲ နဖှူနမဲာ်လၢကသံၣ်ဘၣ်ဆၣ်က့, နသးန့ၣ်မၤတလိၣ်တဘျၢန့ၣ်, အဃိသတးန့ၣ်န့ၣ်ဒီး နလဲၤဘီလီၢ်ဃိာ်ဝၣ်ဧၢမ့ၢ်ဂ့ၤ, နလဲၤဟ့ၣ်တၢ် present တၢ်ဧၢမ့ၢ်ဂ့ၤ, ဒီးနတဲလၢနမၤတၢ်ဒ်လဲၣ်ဒ်လဲၣ်, နဖှူဂ့ၤဖှူဘျ့နသး, ဒ်သိးနက့ၣ်နဂီၤသုတဖျါအနီၢ်ကီၢ်ဒံးဘၣ် တသ့ဘၣ်. ပှၤလၢအအဲၣ်နၤတဖၣ် ကမၤတရီတပါနၤ, ကဃုနသးသမူလီၤ. အဂ့ၢ်ဒ်အံၤ, ယနၢ်ဟူပှၤအကလုၢ်ဒ်ပိာ်မုၣ်အဃုာ်အစါအသိး, တၢ်နးတၢ်ဖှီၣ်ဒ်ပိာ်မုၣ်လၢအဆံးစၢ်ဝဲအဖိအဝဲၢ်ကိးအသိးန့ၣ်လီၤ. စံယိၣ်အဖိမုၣ်အကလုၢ်လီၤ. သးသဖှိဝဲဒီးယူာ်ထီၣ်အစုဒီးစံးဝဲ, ယဘၣ်အဖှီၣ်လီၤ. အဂ့ၢ်ဒ်အံၤ, ယသးလီၤဘှါလၢပှၤမၤသံပှၤကညီအဃိအံၤန့ၣ်လီၤ. အဃိသတးန့ၣ် တၢ်နးတၢ်ဖှီၣ်စ့ၢ်ကမၤအသးဒ်ပိာ်မုၣ်လၢအဃုာ်ဆါ, စံယိၣ်အဖိမုၣ်လၢအဃုာ်ဆါတဘျီဒီး ကိးပသူကိးပသီဘၣ်နးဘၣ်ဖှီၣ်, မ့ၢ်လၢတၢ်သံတၢ်ပှၢ်သ့ၣ်တဖၣ် တၢ်ဟးဂီၤသ့ၣ်တဖၣ် ဟဲတုၤအဃိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးဒီးပကထူထီၣ်က့ၤပဟီၣ်ခိၣ်, ပကဘှီဂ့ၤထီၣ်က့ၤပသး, ဒ်သိးတၢ်အၢတၢ်သီတၢ်နးတၢ်ဖှီၣ်သ့ၣ်တဖၣ် အသုတဘၣ်ပှၤတဂ့ၤဒီး ဟီၣ်ခိၣ်ဖိခဲလၢာ်ကသူၣ်ခုသးခုလၢယွၤအလၤကပီၤ အတၢ်ဆိၣ်ဂ့ၤဆိၣ်ဝါအပူၤဒၣ်ဝဲန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤ, နကလုၢ်နကထါသိၣ်လိပဝဲဒၣ်သ့ၣ်တဖၣ်, ဒ်သိးဒီးပကဘှီဂ့ၤထီၣ်က့ၤပတၢ်အိၣ်မူပကျဲသ့ၣ်တဖၣ်လီၤ. ပဝဲတနီၤဒုဒီး ပဘှီဂ့ၤထီၣ်က့ၤဒၣ်ထဲလၢ တၢ်ကယၢကယဲထူစ့ဧိၤ တၢ်ကူတၢ်သိး ဒီးပဖှူပမဲာ်လီၤ. အနီၢ်နီၢ်ကီၢ်ပသးညါပူၤန့ၣ် အၢဝဲသီဝဲအဃိသတးကစၢ်ဧၢ, လံာ်စီဆှံတတီၤအံၤသိၣ်လိပှၤ ဒ်သိးဒီးပကဘှီဂ့ၤထီၣ်က့ၤပတၢ်အိၣ်မူ ပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်အဲၣ်နၤ တၢ်ပျံၤနၤ တၢ်ပာ်ဒိၣ်နၤ လၢပသးအကံၢ်လဲပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး, ဆိၣ်ဂ့ၤက့ၤပှၤလၢအမၤစၢၤဆီၣ်ထွဲတၢ်လၢတၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်ပူၤ, ဆိၣ်ဂ့ၤက့ၤပှၤလၢအဆၢထၢၣ်လၢတၢ်တီတၢ်လိၤသ့ၣ်တဖၣ်, ဒီးဆိၣ်ဂ့ၤက့ၤပထံပကီၢ်တဘ့ၣ် ဒ်သိးတၢ်ဃူတၢ်ဖိးကဒိးန့ၢ်ဘၣ်က့ၤလၢတၢ်မ့ၢ်တၢ်တီအကျဲပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ